ပစံးဘျုးကစၢ်ယွၤဘျုးဖှိၣ်ဒိၣ်မးနီၤ, လၢဟ့ၣ်ပှၤတၢ်ပျဲတၢ်ခွဲးတၢ်ယာ် လၢပမူ လၢပမၤလၤကပီၤဝဲဒ်ကစၢ်ယွၤ လၢပတၢ်အိၣ်မူတနံၤဘၣ်တနံၤန့ၣ်လီၤ. ပတၢ်လဲၤကျဲ ပသ့ၣ်ညါလၢကစၢ်ခရံာ်လဲၤတၢ်ဒီးပှၤအဃိဒီး ပတုၤလၢဆၢကတီၢ်ခဲအံၤမ့ၢ်လၢယွၤဘျုးအဖှိၣ်အဃိန့ၣ်လီၤ. တနံၤညါအံၤန့ၣ် ကီၢ်အမဲရကၤ ပာ်ပနီၣ်ဝဲဒၣ်လၢအမ့ၢ်ဝဲဒၣ်တၢ်စံးဘျုးစံးဖှိၣ်အမုၢ်နံၤလီၤ. လၢအမဲရကၤသ့ၣ်တဖၣ်အဂီၢ် အဝဲသ့ၣ်တဖၣ်အိၣ်ဒီးတၢ်စံးဘျုးစံးဖှိၣ်ဖးဒိၣ် ဒီးလၢပဝဲဒၣ်ပှၤစူၢ်က့ၤနာ်က့ၤတၢ်ဖိတဖၣ်အဂီၢ်, ဒီးလီၤလီၤဆီဆီဒၣ်တၢ်လၢပဝဲဒၣ်ပှၤကညီဘျၢထံခရံာ်ဖိတဖၣ်အဂီၢ်န့ၣ် တၢ်စံးဘျုးစံးဖှိၣ်လၢပဂီၢ်န့ၣ် အိၣ်ဝဲထီဘိလီၤ. ဘၣ်မနုၤအဃိလၢယတဲလၢအိၣ်ထီဘိလဲၣ်န့ၣ် ကစၢ်ယွၤဘျုးဖှိၣ်လီၤ. ပဟဲတုၤလၢထံကီၢ်တဘ့ၣ်ညါအံၤန့ၣ် ပထံၣ်ဒီးပမၤလိန့ၢ်ဘၣ်တၢ်အါမံၤ, ဒီးကလုာ်ဂၤသ့ၣ်တဖၣ် စ့ၢ်ကီးမၤလိန့ၢ်တၢ်လၢပဝဲဒၣ်ကညီဖိသ့ၣ်တဖၣ်အိၣ်အါမံၤလီၤ. တဘျီ ကလီၤဝါ အမဲရကၤပှၤမၤတၢ်သးခုကစီၣ်သရၣ်တဂၤစံးဝဲဒၣ်, သုဝဲဒၣ်ပှၤကညီတဖၣ်န့ၣ် ပမၤလိန့ၢ်တၢ်လၢသုအိၣ် လၢတၢ်သ့စံးဘျုးကစၢ်ယွၤလီၤ. ဘၣ်မနုၤအဃိအဝဲစံးဝဲဒ်န့ၣ်လဲၣ်န့ၣ် အဝဲတဲဝဲဒၣ် နံၣ်ထီၣ်သီ သုစံးဘျုးယွၤ, နံၣ်အိၣ်ဖျဲၣ် သုစံးဘျုးယွၤ, သုကနုာ်လီၤတၢ်ဖံးတၢ်မၤ သုစံးဘျုးယွၤ, သုတၢ်မၤဝံၤ နံၣ်ကတၢၢ် သုစံးဘျုးယွၤ, သုဘၣ်ထီၣ်တၢ်ဆါဟံၣ် သုစံးဘျုးယွၤ, သုစံးလီၤတၢ်ဆါဟံၣ် သုစံးဘျုးယွၤ. အခီပညီန့ၣ် ပာ်ဖျါထီၣ်ဝဲဒၣ်လၢ သုအိၣ်ဒီးတၢ်စံးဘျုးယွၤထီဘိလၢဟံၣ်ဖိဃီဖိအတၢ်စံးဘျုးယွၤမ့ၢ်ဂ့ၤ, တၢ်အိၣ်ဖှိၣ်အတၢ်စံးဘျုးယွၤမ့ၢ်ဂ့ၤန့ၣ်လီၤ. ဘၣ်ဆၣ်မ့မ့ၢ်အမဲရကၤန့ၣ် လီၤဆီဆီဒၣ်တၢ်လၢတၢ်စံးဘျုးယွၤန့ၣ် အဒိၣ်အမုၢ်န့ၣ်အိၣ်ဝဲဒၣ်လၢ Thanksgiving ဖဲလါ November န့ၣ်လီၤ. အဃိဒီးသုမ့ၢ်ပှၤသ့ၣ်တဖၣ်လၢပကြၢးကွၢ်လိ လၢတၢ်စံးဘျုးကစၢ်ယွၤန့ၣ်လီၤ. လၢတၢ်န့ၣ်အဃိဒီးတနံၤညါအံၤန့ၣ် ယအဲၣ်ဒိးဟ့ၣ်ခီဟ့ၣ်နီၤကစၢ်ယွၤကလုၢ်ကထါ သးသယုၢ်တၢ်အဆၢဒိၣ် 3 အဆၢဖိ 22 န့ၣ်စံးဝဲဒၣ်, မ့ၢ်ယွၤအဘျုးအဖှိၣ်မ့ၢ်အသးတတူၢ်ဘၣ်သတးဒီး ပတတုၤဘၣ်ဆူတၢ်ဟးဂူာ်ဟးဂီၤဘၣ်လီၤ. အဘျုးအဖှိၣ်အသီ အိၣ်ဝဲကိးဂီၤဒဲးလီၤ. နမၤတီနကလုၢ်လီၤတံၢ်လီၤဆဲးလီၤ. ဒီးထါစံးထီၣ်ပတြၢၤ 103 စံးဝဲဒၣ်, ယသးဧၢ, စံးထီၣ်ပတြၢၤယွၤတက့ၢ်, ဒီးကယဲၢ်တၢ်အိၣ်လၢယပူၤဧၢ, စံးထီၣ်ပတြၢၤအမံၤစီဆှံန့ၣ်တက့ၢ်. ယသးဧၢ, စံးထီၣ်ပတြၢၤယွၤတက့ၢ်, ဒီးအတၢ်မၤဂ့ၤတဖၣ်န့ၣ် မ်နသုတသးပ့ၤနီၣ်နီတမံၤတဂ့ၤ. လၢပတၢ်အိၣ်မူပူၤန့ၣ် ပဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲသ့ၣ်တဖၣ်အါမးစ့ၢ်ကီးလီၤ. ဘၣ်ဆၣ်ခီဖျိလၢကစၢ်ယွၤအဘျုးအဖှိၣ်အတၢ်ဆိၣ်ဂ့ၤအဃိန့ၣ်ဒီး ပလဲၤခီဖျိပဝဲသ့ ဒီးန့ၢ် မ့ၢ်ဒၣ်ယွၤအတၢ်ဆိၣ်ဂ့ၤ လၢအဟဲလၢကစၢ်ယွၤအအိၣ်န့ၣ်လီၤ. ပမ့ၢ်ကွၢ်ကဒါက့ၤတၢ်မၤသးလၢဟီၣ်ခိၣ်တဘ့ၣ်အံၤအဖီခိၣ်အံၤန့ၣ် ပဆိကမိၣ်လၢအဂ့ၤတဘၣ်လၢၤဘၣ်. တၢ်ဒုးတၢ်ယၤ တၢ်ဆူးတၢ်ဆါ တၢ်အ့ၣ်လိာ်ဆိးက့လိာ် တၢ်အၢတၢ်သီတဖၣ်အါထီၣ်ဝဲဒၣ်ကွ့ၢ်ကွ့ၢ်, ထဲန့ၣ်တကးဘၣ်ဟီၣ်ခိၣ်ဖိတဖၣ်န့ၣ် မၤအၢမၤသီလိာ်သး ဒီးဒ်န့ၣ်အသိး ဃုအတၢ်ဘၣ်သးဒၣ်ဝဲလၢ ကအိၣ်မူလၢတၢ်တဂိာ်တသီၣ်ဘၣ်အပူၤ, မၤတၢ်အၢထီဒါကစၢ်ယွၤ ဟီၣ်ခိၣ်အံၤ အၢသီထီၣ်ဝဲဒၣ်ကိးမုၢ်နံၤကိးမုၢ်နၤဒဲးန့ၣ်လီၤ. ဘၣ်ဆၣ်ဒီးပစံးဘျုးယွၤ လၢယွၤအဘျုးအဖှိၣ် အတၢ်ဆိၣ်ဂ့ၤတဖၣ်တလဲၤပူၤကွံာ်ပှၤဘၣ်. ဒီးအသီအသီ, တၢ်ဆိၣ်ဂ့ၤအသီသီန့ၣ်အိၣ်ဒီးဝဲဒၣ်ကိးနံၤဒဲးလီၤ. ဘၣ်မနုၤအဃိလၢတၢ်ဆိၣ်ဂ့ၤလၢမဟါကတနံၤ ဒီးတၢ်ဆိၣ်ဂ့ၤလၢတနံၤညါအံၤစ့ၢ်ကီးန့ၣ် တဒ်သိးလိာ်သးဘၣ်. ပသ့ၣ်ညါ လၢကစၢ်ယွၤအတၢ်ဒုးသ့ၣ်ညါပှၤ ခီဖျိကစၢ်ယွၤကလုၢ်ကထါ လၢအစံးပာ်တ့ၢ်ဝဲအဃိန့ၣ်လီၤ. ဒီးလၢတၢ်ဆိၣ်ဂ့ၤခဲလၢာ်အကျါန့ၣ် ပဘၣ်ဆိၣ်ဂ့ၤလၢ ပသ့ၣ်ညါဒံးကစၢ်ယွၤလၢအတ့လီၤပှၤ, ဒီးပထံၣ်ယွၤအဘျုးအဖှိၣ်အတၢ်ဆိၣ်ဂ့ၤဒံးအဃိန့ၣ်, အဝဲအံၤန့ၣ်မ့ၢ်ဝဲတၢ်ဆိၣ်ဂ့ၤလၢအဘၣ်ပှၤလၢဆၢကတီၢ်မုၢ်မဆါန့ၣ်လီၤ. တီၤလီၤဆီဆီဒီးတၢ် ပတၢ်အိၣ်မူ ပလဲၤခီဖျိတ့ၢ်တၢ်အါမံၤလီၤ. ပဝဲဒၣ်ပှၤစူၢ်က့ၤနာ်က့ၤတဖၣ် ပမ့ၢ်တၢ်အဂံၢ်ခိၣ်သ့ၣ် လၢပကဘၣ်သ့ၣ်ညါ လၢကစၢ်ယွၤအဘျုးအဖှိၣ်ဘၣ်ပှၤကိးမုၢ်နံၤကိးမုၢ်နၤဒဲးအဃိန့ၣ်လီၤ. ယၡါယၤအဆၢဒိၣ် 40 အဆၢဖိ 31 န့ၣ် စံးဝဲဒၣ်, မ့မ့ၢ်ပှၤလၢအမုၢ်လၢ်တၢ်လၢယွၤအဂံၢ်အဘါကဆူၣ်ထီၣ်လီၤ. ကယူၢ်ထီၣ်ဒ်ဆ့ဒ်လံာ်ဧိၤတြၤဝါအသိး, ကဃ့ၢ်ဝဲလၢတၢ်တဘှံးဘၣ်သးဘၣ်, ကယူၢ်ဝဲဒီးတလီၤဘှံးလီၤတီၤဘၣ်. ဒ်တဲတ့ၢ်အသိးလီၤ, မုၢ်မဆါတနံၤညါအံၤန့ၣ် တၢ်ဘၣ်ယိၣ်ဘၣ်ဘီတၢ်ကိၢ်တၢ်ဂီၤအဆၢကတီၢ်လီၤ. မ့ၢ်တၢ်ဟုၣ်တၢ်ဘျး တၢ်လံၣ်အီၣ်လီအီၣ်အဆၢကတီၢ်, ပှၤတနီၤနီၤ အိၣ်ဒီးတၢ်ကူၣ်သ့လၢကဟုၣ်တၢ်လၢနစုထၢၣ်ပူၤ, လၢတလိၣ်လၢအဝဲကဘၣ်ဂုာ်ဆူၣ်န့ၢ်ဝဲဘၣ်. မ့မ့ၢ်ပသးအိၣ်ဟ့ၣ်လီၤအီၤ တၢ်န့ၣ်မၤအသးဒီးပှၤလၢမုၢ်မဆါတနံၤညါအံၤလံ. တနီၤနီၤဘၣ်သးဟုၣ်ပကျိၣ်ပစ့ လၢပတိၢ်ထူၣ်ပူၤ လၢပဘဲဝူဒၣ်လဲာ်န့ၣ်, တလိၣ်လၢပလဲၤ, တလိၣ်လၢအဝဲကဘၣ်ဟဲဟုၣ်န့ၢ်ဝဲဘၣ်. မ့မ့ၢ်တခီန့ၣ် ယသးအိၣ်ဟ့ၣ်လီၤ, ယသးအိၣ်မၤလီၤ, ယသးအိၣ်မၤသကိးတၢ်, ပကတဲမးလၢပှၤလံၣ်အီၣ်လီတၢ်လၢကျိၣ်စ့တဖၣ်အိၣ်အါမး. ဒီးဒ်န့ၣ်အသိး တနီၤနီၤန့ၣ် မၤသံဒံးပဖိမုၣ်ဖိခွါတဖၣ်လၢတၢ်ကူၣ်သ့ လၢတလိၣ်လၢပဘၣ်လဲၤဒိးလီၤပကိာ်ဘၣ်. မ့မ့ၢ် ပဆှၢအဝဲသ့ၣ် ပဖိပလံၤတဖၣ် ဒ်သိးကလဲၤဒိးန့ၢ်ဘၣ်တၢ်ကူၣ်သ့, ဒီးဖဲန့ၣ်န့ၣ် ဒီးလၢပှၤဟ့ၣ်ခီဟ့ၣ်နီၤတၢ်အကျါန့ၣ် ပသ့ၣ်ညါလၢအဝဲသ့ၣ်တဖၣ်န့ၣ် ဆှၢမၤသံကွံာ်ပဖိမုၣ်ဖိခွါသ့ၣ်တဖၣ် ဒ်သိးကသးပ့ၤနီၣ်ကွံာ် အပှၤကလုာ်မ့ၢ်ဂ့ၤ, ကသးပ့ၤနီၣ်ကွံာ် ကစၢ်ယွၤလၢအတ့လီၤဝဲမ့ၢ်ဂ့ၤန့ၣ်လီၤ. ဒီးပကွၢ်ဒၣ်က့ၤ ပဝဲတနီၤနီၤခီဖျိလၢပတၢ်စူၢ်တၢ်နာ်တဂ့ၢ်တကျၢၤဘၣ်အဃိဒီး ပဘၣ်ကွၢ်ဆၢၣ်မဲာ်တၢ်လီၤ. တနီၤနီၤ ပဝဲမိၢ်ပၢ်တဖၣ် ပတၢ်စူၢ်တၢ်နာ်ဂ့ၢ်ကျၢၤဒံးကစီဒီး ဘၣ်ဆၣ်ခီဖျိလၢတၢ်အိၣ်သးတဖၣ်အဃိဒီး ပတၢ်ဆိကမိၣ်သ့ၣ်တဖၣ်န့ၣ် ဟဲပၢၢ်ထီၣ်ဝဲ အါမံၤအါမံၤန့ၣ်လီၤ. ဒီးဒ်န့ၣ်အသိး တၢ်ကတိၤတဘီအိၣ်ဝဲ ပမိၢ်ပၢ်တၢ်ကတိၤတဘီန့ၣ်တဲဝဲဒၣ်, တီအီၤတလၢာ် ဘျးအီၤတလၢာ်နီၤ, တီအီၤတလၢာ် ဘျးအီၤတလၢာ်. တဘျီဖံသးပှၢ်တဂၤ, အဝဲမ့ၢ်ပှၤခရံာ်ဖိတဂၤလီၤ. အဝဲမ့ၢ်ပှၤတဂၤလၢအအဲၣ်တၢ်တၤကျိၣ်တၤစ့, ပှၤတြီဒ်သိးကဟးဆှဲးတၢ်တၤကျိၣ်တၤစ့ဘၣ်ဆၣ်ဒီးတြီသန့ၤဘၣ်. အဝဲစံးဆၢပှၤလၢအတြီအီၤတဖၣ်ဒ်အံၤ, ပှၤမ့ၢ်အီမူခိၣ်စူၤထံအခးဒီး ပဘၣ်အီစ့ၢ်ကီးလီၤ. လၢခံအဝဲဆါလီၤကွံာ် အဟံၣ်အဃီဆါလီၤကွံာ် ဆံးလီၤဟီၣ်ခိၣ်ဒီးလၢခံန့ၣ် အဟံၣ်ဖိဃီဖိဘၣ်အိၣ်လၢတၢ်ကီတၢ်ခဲအပူၤန့ၣ်လီၤ. မ့မ့ၢ်ဒ်န့ၣ်ဒီး ပကမၤဒ်လဲၣ်. မ့ၢ်ပလီၤဘှံးဘူးလၢတၢ်မၤသးဒ်အံၤတဘျီဘျီဧါ, လၢတၢ်ကွၢ်ဆၢၣ်မဲာ်ဒီးတၢ်သူၣ်လီသးကွံအဃိ, ဘၣ်ဆၣ်သနာ်က့ဒီး ကျဲအိၣ်ထဲတဘိလၢပကသ့ၣ်နီၣ်ထီၣ်က့ၤကစၢ်ယွၤကလုၢ်ကထါစံးဝဲ, မ့ၢ်ယွၤအဘျုးအဖှိၣ်, ယွၤအဘျုးတၢ်ဆိၣ်ဂ့ၤအသီအိၣ်ကတဲာ်ကတီၤအသးလၢပဂီၢ်ကိးဂီၤဒဲးလီၤ. ထဲဒၣ်မုၢ်လၢ်တၢ်လၢယွၤအအိၣ်တက့ၢ်. ပကလီၤဂာ်ဒီးလံာ်ကြီကြးလီၤ. အဂံၢ်အဘါကဆူၣ်ထီၣ်လီၤ. အခီပညီန့ၣ် ပှၤလၢအမုၢ်လၢ်တၢ်လၢယွၤန့ၣ် အဂံၢ်အဘါန့ၣ် ကစၢ်ဒီးကစၢ်လီၤ. ဘၣ်ဆၣ်ဒီး အဂံၢ်အဘါလၢကဆူၣ်ထီၣ်န့ၣ်အိၣ်ဒံးဝဲ, ကယူၢ်ထီၣ်ဒ်ဆ့ ဒ်လံာ်အိၣ်တြီၤ အခီပညီန့ၣ် ကဂဲၤဆၢထၢၣ် ဒီးကလဲၤတၢ် ဒီးကမၤတၢ် ဒ်တၢ်ဘၣ်ကစၢ်ယွၤအသးအသိးန့ၣ်လီၤ. တၢ်လၢလံာ်ကြီကြးအမိၢ်ပှၢ် အဖးပှၢ်တဖၣ်န့ၣ် သိၣ်လိအဖိလီၤတံၢ်လီၤဆဲးလၢတၢ်ခဲလၢာ်လီၤ. ဒ်သိးအဖိယူၤဝဲကသ့အဂီၢ်န့ၣ် တ့ၢ်လီၤအဖိလီၤ. တ့ၢ်လီၤ အဖိန့ၣ်တ့ၢ်လီၤဝဲ, ဒီးအဖိန့ၣ် ပတဲမးလၢပှၤကညီအကျိာ်, ယူၤ, ယၤတၢ်န့ၣ်ဒ်, ယၤတၢ်န့ၣ်ဒ် ယူၤ, ဒီးဖဲလၢအဖိတယူၤဘၣ်, မ်တယၤတၢ်ဒ်ဘၣ်ဆၢကတီၢ်န့ၣ် အဝဲတီၢ်လီၤက့ၤအဖိ, ဒီးက့ၤပာ်လၢအသွံလိၤ, ဒီးတ့ၢ်လီၤကဒီးဝဲ, ယူၤ, ယၤတၢ်န့ၣ်ဒ် ဒ်န့ၣ်အသိးမုၢ်ကွၢ်ဒၣ်က့ၤ ကစၢ်ယွၤသိၣ်လိစ့ၢ်ကီးပှၤလီၤတံၢ်လီၤဆဲးလီၤ. ပျံၤယၤတဂ့ၤ, ကစၢ်ယွၤအိၣ်ဒီးပှၤလီၤ. ကစၢ်ယွၤမ့ၢ်ပှၤလၢအံးကွၢ်ပှၤလီၤ. အဃိန့ၣ်ဒီး ယၤထီၣ်ပဒံး, ယူၤ, ပကတုၤလၢ တၢ်မၤနၢၤအဖီတၢၢ်, ဒီးပဂံၢ်ပဘါကဆူၣ်ထီၣ်န့ၣ်လီၤ. အဃိဒီး တနံၤညါအံၤန့ၣ် တၢ်ကတိၤလၢခံကတၢၢ်န့ၣ် ယအဲၣ်ဒိးစံးလီၤ. နမ့ၢ်အိၣ်ဒီးတၢ်စံးဘျုးအဃိန့ၣ် နကဒိးန့ၢ်တၢ်သးခုကိးဆၢကိးကတီၢ်ဒဲးလီၤ. နမ့ၢ်အိၣ်ဒီးတၢ်စံးဘျုးယွၤအဃိဒီး နကထံၣ်ဘၣ်ယွၤအတၢ်မၤစၢၤ လၢတၢ်ကီတၢ်ခဲအပူၤဒၣ်လဲာ်န့ၣ်လီၤ. နမ့ၢ်အိၣ်ဒီးတၢ်စံးဘျုးယွၤအဃိဒီး နသးကအိၣ်ဘူၣ်ထီၣ်ဘါထီၣ်ယွၤ လၢတၢ်သူၣ်အိၣ်သးအိၣ် တမ့ၢ်လၢတၢ်မံဆူၣ်မံခဲအပူၤန့ၣ်ဘၣ်လီၤ. နမ့ၢ်အိၣ်ဒီးတၢ်စံးဘျုးယွၤအဃိဒီး နကဆၢအိၣ်ဘူၣ်ဒီးယွၤထီဘိန့ၣ်လီၤ. နမ့ၢ်အိၣ်ဒီးတၢ်စံးဘျုးယွၤအဃိဒီး နသးကအိၣ်ကစၢ်ယွၤကိးဆၢကိးကတီၢ်ဒဲးန့ၣ်လီၤ. နမ့ၢ်အိၣ်ဒီးတၢ်စံးဘျုးယွၤအဃိဒီး နကသ့ၣ်ညါကစၢ်ယွၤအိၣ်ဒီးနၤကိးနၣ်ရံၣ်ကိးဆၢကတီၢ်ဒဲးန့ၣ်လီၤ. နမ့ၢ်အိၣ်ဒီးတၢ်စံးဘျုးယွၤအဃိဒီး နကဒိးန့ၢ်ဘၣ်ယွၤအတၢ်ဆိၣ်ဂ့ၤန့ၣ်လီၤ. အဝဲအံၤမ့ၢ်တၢ်ဆိၣ်ဂ့ၤအကျဲတဖၣ် လၢပဝဲဒၣ်နၤယၤကိးနီၢ်ဂၤဒဲးလီၤ. ဘၣ်ဆၣ်ဒီး ထဲဒၣ်ပှၤလၢအတူၢ်လိာ်ကစၢ်အကလုၢ်ကထါအံၤ အတၢ်ဟံးစုနဲၣ်ကျဲတဖၣ်အဂီၢ်ဧိၤန့ၣ်လီၤ. တၢ်ကတိၤလၢခံ ကဒီးတဘျီ, တဘျီဘျီန့ၣ် ပဃ့ဘါထုကဖၣ်လီၤ ဒ်သိးဒီး ပကဒိးန့ၢ်ဘၣ်တၢ်ဆိၣ်ဂ့ၤအဂီၢ်, တဘျီဘျီန့ၣ် ပဃ့ဘါထုကဖၣ်လီၤ ဒ်သိးဒီး တၢ်ဆိၣ်ဂ့ၤကဘၣ်ပှၤအဂီၢ်န့ၣ် အဒိ ဒ်သိးပအိၣ်လၢအမဲရကၤအံၤန့ၣ် ပကလဲၤလၢ McDonald, ပကလဲၤပှ့ၤအီၤ McDonald ဖိတလိၣ်, ပလဲၤလၢ drive-thru န့ၣ်မး, ဒီးဖဲန့ၣ်န့ၣ် ပကမၤလီၤ McDonald ဖိတလိၣ်လီၤ. ပလဲၤလၢအပဲတြီပီး, ဒီး ပဟ့ၣ်လီၤစ့ဝံၤဒီး ပလဲၤဒီးပန့ၢ်အတလိၣ်ဖိ, ပှၤဟ့ၣ်လီၤပှၤတလိၣ်ဖိဒီး ပလဲၤဆူမဲာ်ညါလီၤ. တၢ်ဆၢကတီၢ်ချ့ဒိၣ်မး, ဘၣ်ဆၣ်ဒီး ဖဲလၢပလဲၤဒီးပလဲၤမၤလီၤ McDonald န့ၣ် ပအဲၣ်ဒိးမၤလီၤ McDonald အလိၣ် 50 လီၤ. ဖဲန့ၣ်န့ၣ် ပှၤကမၢပှၤလၢပကလဲၤဖးလၢဖးခဲအလီၢ်, ဒီးပကါန့ၣ်, ဒီးပှၤကမၢပဟဲအိၣ်ခိးပှၤ မ့တမ့ၢ်ပှၤကမၢပအိၣ်ခိးလၢဖးခဲအလီၢ်, ဒီးပကဘၣ်အိၣ်ခိးဝဲဒၣ် တၢ်ဆၢကတီၢ် လၢ McDonald အလိၣ် 50 အဂီၢ်န့ၣ် ပှၤကဘၣ်မၤန့ၢ်ပှၤ special လီၤဝဲန့ၣ်, ပှၤကဘၣ်မၤန့ၢ်ပှၤ special လီၤ. ခီဖျိလၢတၢ်ဟ့ၣ်အပှ့ၤဝံၤလံ, ဒီးပဘၣ်အိၣ်ခိး, ဒီးဖဲန့ၣ်န့ၣ် ကဲထီၣ်တၢ်မၤလိလၢယဂီၢ်ဒ်လဲၣ်န့ၣ်, တဘျီဘျီပဃ့ဘါထုကဖၣ်ကစၢ်ယွၤ, ကစၢ်ယွၤဧၢ, ဆိၣ်ဂ့ၤပှၤလၢပကအိၣ်ဆူၣ်အိၣ်ချ့မ့ၢ်ဂ့ၤ, ဆိၣ်ဂ့ၤပှၤလၢတၢ်ဂ့ၢ်ဖိတခါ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 , ဒ်သိး McDonald ဖိတလိၣ်အသိးန့ၣ်ဒီး, တၢ်ဆိၣ်ဂ့ၤတနီၤနီၤလၢပဃ့ဘါထုကဖၣ်ကစၢ်ယွၤ စံးဆၢပှၤတဘျီဃီတဘျီဃီ ပလဲၤဒီးဝံၤချ့, ဒီးပသးခုသးမုာ်လီၤ. ဘၣ်ဆၣ်ဒီးတဘျီဘျီဖဲလၢပလိၣ်ဘၣ်တၢ်ဆိၣ်ဂ့ၤအါအါန့ၣ်, ပကဘၣ်အိၣ်ခိးစ့ၢ်ကီးတၢ်ဆၢကတီၢ်, ပကဘၣ်အိၣ်ခိးတၢ်ဆၢကတီၢ် ဒ်သိးပကဒိးန့ၢ်ဘၣ် McDonald အလိၣ်အါအါအဂီၢ်န့ၣ်, ဘၣ်အိၣ်ခိးတၢ်ဆၢကတီၢ်တစဲးဖိတညါ, special လၢနဂီၢ်လီၤ. လၢတၢ်န့ၣ်အဃိဒီးတၢ်လၢယအဲၣ်ဒိးတဲန့ၣ်, ပဝဲဒၣ်နၤယၤကိးနီၢ်ဂၤန့ၣ်, တဘျီဘျီပဃ့ဘါထုကဖၣ်တၢ်စံးဆၢတဟဲဒံးဘၣ်, ပဘၣ်အိၣ်ခိးတၢ်ပသးအ့န့ၣ်လီၤ. ဘၣ်ဆၣ်သ့ၣ်ညါလၢ ကစၢ်ယွၤမၤ special တၢ်လၢနဂီၢ်, special လၢနဂီၢ်အဃိန့ၣ် အိၣ်ခိးဒံး, နကဒိးန့ၢ်ဘၣ်သပှၢ်ကတၢၢ်လီၤ. ဘၣ်မနုၤအဃိလဲၣ် ခီဖျိလၢကစၢ်ခရံာ်ဟ့ၣ်အပှ့ၤဝံၤလံ, ဒီးအိၣ်ထဲဒၣ်တမံၤလၢ ပကဘၣ်ဟံးန့ၢ်က့ၤန့ၣ်လီၤ. ထါစံးထီၣ်ပတြၢၤ 128 အဆၢဖိ 1 စံးဝဲဒၣ်, ကယဲၢ်ပှၤလၢပျံၤယွၤဒီးပိာ်ကျဲတဖၣ်န့ၣ် ဘၣ်ဆိၣ်ဂ့ၤဝဲလီၤ. ကယဲၢ်ပှၤလၢပျံၤယွၤဒီးပိာ်ကျဲတဖၣ်န့ၣ် ဘၣ်ဆိၣ်ဂ့ၤဝဲလီၤ. ထါဖိ 10 စံးဝဲဒၣ်, နသ့ပျံၤယွၤအဃိ နလၤအဲၣ်လီၤကွံထီဘိ, နသ့ပျံၤယွၤဒီးပိာ်အကျဲအဃိ ယွၤကစိာ်ကဖီထီၣ်နကျဲ, ယွၤကစိာ်ကဖီထီၣ်နကျဲ. အဃိဒီးဆိၣ်ဂ့ၤဆိၣ်ဝါဘၣ်ဒီပုၢ်ဝဲၢ်ကိးနီၢ်ဂၤဒဲးလၢတနံၤညါအံၤ, ဒ်အမ့ၢ် Thanksgiving တၢ်စံးဘျုးစံးဖှိၣ်ပတနံၤအသိးဒီး, ယဆိၣ်ဂ့ၤဆိၣ်ဝါဘၣ်ပှၤဒိကနၣ်ဖိကိးဂၤဒဲး, လၢမ်နတၢ်စံးဘျုးကစၢ်ယွၤ, မ်ကမ့ၢ်ဒၣ်ဝဲတၢ်လုၢ်မူစီဆှံတုၤထီၣ်ဘၣ်လၢကစၢ်ယွၤအအိၣ်, ဒီးကစၢ်ယွၤကဟဲလီၤစိာ်န့ၢ်နၤ တၢ်ဆိၣ်ဂ့ၤ တၢ်ဆိၣ်ဝါ တၢ်သူၣ်ခုသးခု တၢ်သူၣ်မံသးမုာ်အလၢအပှဲၤ လၢတနံၤဘၣ်တနံၤ ပတၢ်လဲၤကျဲဃုာ်ဒီးပကစၢ်ယ့ၣ်ၡူးခရံာ်န့ၣ်လီၤ. ယွၤဆိၣ်ဂ့ၤနၤ, ယွၤဆိၣ်ဂ့ၤစ့ၢ်ကီးယၤ, လၢပတၢ်လဲၤကျဲတနံၤဘၣ်တနံၤတက့ၢ်. အၤမ့ၣ်.